ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲသကိးက့ၤတၢ်ဒီး ယပှၤကလုာ်ကီၢ်သူလ့ၤဖိကိးဂၤဒဲး, သူၣ်က့သးပှၢ် မိၢ်ပၢ်သူၣ်က့သးပှၢ် ခိၣ်နၢ်သရၣ်သမါ, ဒီးပဝဲမုၣ်ခွါခဲလၢာ် လၢတၢ်ဂ့ၢ်တၢ်ကျိၤ ဘၣ်ဃးဒီး တၢ်အိၣ်သးဆၢကတီၢ်ခဲခဲအံၤ, တၢ်ဂ့ၢ်ခိၣ်တီလၢယကတဲခီန့ၣ်န့ၣ်, တၢ်လၢပကြၢးကွၢ်ထံကွၢ်ဆး လီၤနးဒီးတလီၤနး, တၢ်ဂ့ၢ်ခိၣ်တီခီန့ၣ် တၢ်လၢပကြၢးကွၢ်ထံကွၢ်ဆး လီၤနးဒီးတလီၤနး, အဃိန့ၣ်န့ၣ် ပကြၢးကွၢ်ထံကွၢ်ဆး, ပကြၢးဒိကနၣ် ပှၤမၤလိတၢ်မ့ၢ်အိၣ်ဒီးတဲာ်ဒီးတီၤ မ့ၢ်ဟဲတဲပှၤမါဒီးပဘၣ်နာ်လီၤ, ပှၤလၢဒိးန့ၢ်ဘၣ်တၢ်လၤကပီၤမ့ၢ်ဟဲတဲပှၤမါဒီးအမ့ၢ်လီၤ အတမ့ၢ်ဒ်န့ၣ်ဘၣ်. တၢ်ခွဲးတၢ်ယာ်အိၣ်ဝဲဒၣ်လၢပကသ့ အဝဲန့ၣ် နီၤဖးတၢ်အဆၢ အဝဲန့ၣ်ပှၤလၢ အိၣ်ဒီးတဲာ်ဒီးတီၤ ဒ်သိးဒီးသရၣ်ဝါခုၣ်သ့ၣ်မ့ၢ်ဟဲတဲပှၤမါမ့ၢ်လီၤ, သရၣ်ဝါ Facebook သ့ၣ်မ့ၢ်ဟဲတဲပှၤမါဒီးပဘၣ်နာ်လီၤ. ပှၤလၢဒိးန့ၢ်ဘၣ်တၢ်လၤကပီၤ ဒ်သိးဒီးသရၣ်အဲလဘၢၣ်ဆိၣ်မ့ၢ်တဲမါဒီး အမ့ၢ်အတီလီၤ အတမ့ၢ်ဒ်န့ၣ်ဘၣ်. တၢ်လၢယကတဲအီၤခဲခဲအံၤန့ၣ် တၢ်ဂ့ၢ်ခိၣ်တီလၢယပာ်လီၤခီန့ၣ်န့ၣ် တၢ်လၢပကြၢးကွၢ်ထံကွၢ်ဆး လီၤနးဒီးတလီၤနး, အဃိန့ၣ် ပကတဲအတၢ်ဘၣ်ထွဲ, ဒီးတချုးလၢယတဲတၢ်ဂ့ၢ်ဝဲအံၤဒံးဘၣ်န့ၣ်န့ၣ် ယလီၤမၤသဒၣ်ဝဲဒၣ် ပှၤလၢအလူၤပိာ် ဒီးဒိကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ်, ယဟါမၢ်ဝဲဒၣ်တဘျုးသီညါ, ယဟါမၢ်လၢတၢ်ဂ့ၢ်မနုၤလဲၣ်န့ၣ် ယလဲၤထီၣ်ဝဲဒၣ်အဝဲန့ၣ်တၢ်မၤလိ, ယလဲၤထီၣ်ဝဲဒၣ်တၢ်မၤလိန့ၣ် အဝဲန့ၣ်သရၣ်လၢအသိၣ်လိတၢ်န့ၣ် နီၢ်ခိဘၣ်က့ နီၢ်သးဘၣ်က့, လၢသူၣ်လၢသးတကပၤပာ်ဒီးလၢ ဘၣ်ဃးဒီးပှၤကလုာ်တၢ်စံၣ်စိၤတဲစိၤနာ်က့ပာ်က့, အဃိန့ၣ် ယမၤလိန့ၢ်တၢ်ခံခါလီၤ. အဃိန့ၣ်ဒီးတကတီၢ်ညါအံၤခီန့ၣ်န့ၣ် ယကဟ့ၣ်ခီဟ့ၣ်နီၤဒၣ်က့ၤလၢ ပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်အအိၣ် လၢတၢ်န့ၣ်အဃိဒီးဝံသးစူၤ အဝဲန့ၣ် လၢယိၤတဲဝဲဒၣ်န့ၣ် ကိး like ကိး share ဒီးကိး subscribe ဒီးဟ့ၣ်ခီဟ့ၣ်နီၤလိာ်သး ဆှၢဒုးသ့ၣ်ညါဘၣ်လိာ်သး. တၢ်ဂ့ၢ်လၢယကတဲခီန့ၣ်န့ၣ် ယမၤလိန့ၢ်တၢ်လၢသရၣ်တၢတဂၤအအိၣ်, အဝဲန့ၣ်န့ၣ် သရၣ်လၢအသိၣ်လိတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လွံၢ်ဂၤ, အိၣ်ဝဲဒၣ်လွံၢ်ဂၤန့ၣ် ယမၤလိန့ၢ်တၢ်လၢအဝဲသ့ၣ်အိၣ်ကိးဂၤဒဲးလီၤ. သရၣ်တၢတဂၤလၢသိၣ်လိတၢ်လၢယမၤလိန့ၢ်တၢ်လၢအအိၣ်န့ၣ် တဲဝဲဒၣ်ဒ်အံၤ, သိၣ်လိဝဲဒၣ်ခီပညီခီန့ၣ်လၢ ပှၤလၢအထီၣ်တၢ်မၤလိသ့ၣ်တဖၣ်အအိၣ်, ဒီးမၢဝဲဒၣ်ပှၤလၢအထီၣ်တၢ်မၤလိသ့ၣ်တဖၣ်န့ၣ်ဒီး ဒိကနၣ်အီၤမ့ၢ်ထံ, လီၤနးဧါ တလီၤနးဧါ, တဲဝဲတၢ်တဲအခိၣ်တီခီန့ၣ်ဒ်အံၤ, တၢ်တဲဝဲတဘျီတဲဝဲဒၣ် ပှၤအိၣ်ဝဲတဂၤ လဲၤတခွဲ, လဲၤတခွဲဒီးတခွဲတခွဲတခွဲ ညၣ်တအ့ၣ်ဘၣ် တဲဝဲဒၣ်, ညၣ်တအ့ၣ်ဘၣ်ဒီးအိၣ်ပၢတၢ်ယံာ်ထီၣ်ယံာ်ထီၣ်ဒီးအသးထီၣ်, အသးအ့န့ထီၣ်ဒီး စၢးဝဲအတခွဲဘိန့ၣ်ဒီး အဝဲဒၣ်သဘျ့ယူၤလီၤဃုညၣ်လၢထံလာ်န့ၣ် သဘျ့ယူၤလီၤဃုညၣ်လၢထံလာ်န့ၣ်ဒီး ချၢးန့ၢ်ညၣ်ခံဘ့ၣ်တဲဝဲဒၣ် လၢထံလာ်န့ၣ်, တဘျီဃီန့ၣ် တၢ်ဆၢကတီၢ်ဒီးကဘၣ်လီၤဒီးတၢ်ဆၢကတီၢ်အိၣ်တအါလၢၤဘၣ်. သဘျ့မၤကဲၤလီၤပူလီၤမ့ၣ်အူလၢထံလာ်န့ၣ်, မၤကဲၤလီၤမ့ၣ်အူလၢထံလာ်န့ၣ်ဒီး သဘျ့ဃိအညၣ်လၢထံလာ်န့ၣ်ဒီး အီၣ်ဝဲ ညၣ်ခံဘ့ၣ်န့ၣ်လၢထံလာ်န့ၣ်ဝံၤဒီး အဝဲဒၣ်ဟဲက့ၤထီၣ်ဒီးက့ၤလၢဟံၣ်လီၤတဲဝဲ. လၢတၢ်ဂ့ၢ်တခါဝံၤခီန့ၣ် သံကွၢ်ဒၣ်က့ၤပှၤလၢအမၤလိတၢ်သ့ၣ်တဖၣ်န့ၣ် သုနာ် လီၤနး ဒီးတၢ်ဂ့ၢ်တခါအံၤဒုး ပှၤကိးဂၤဒဲးန့ၣ် မ့ၢ်တဒိကနၣ်ထံတၢ်ဘၣ်ဒီး မ့ၢ်တနီၣ်ပာ်သူၣ်ပာ်သးဘၣ်န့ၣ် ကတဲဘၣ်ဝဲသ့ၣ်သ့ၣ်လၢလီၤနးမ့ၢ်, နာ်က့နမ့ၢ်ကနၣ်အီၤထံထံခီန့ၣ်န့ၣ် နတခွဲးတအ့ၣ်ဘၣ် နကလဲၤလီၤယူၤဃုညၣ်လၢထံလာ်န့ၣ် နကဖီၣ်န့ၢ်ညၣ်ခံဘ့ၣ်န့ၣ် ဘၣ်သ့ၣ်သ့ၣ်ကဲထီၣ်အသးသ့ဖဲန့ၣ်တခါန့ၣ်, လၢနကသဘျ့ပူမၤကဲၤလီၤဒီးမ့ၣ်အူလၢထံလာ် ဝံၤမးဒီးနကဃိအညၣ်လၢထံလာ်န့ၣ်, ဝံၤမးနကဟဲက့ၤထီၣ်န့ၣ် ထံလာ်န့ၣ် နပူလီၤမ့ၣ်အူကကဲက့ၤဧါ. ဒီးနကဃိညၣ်တုၤလၢအမံတုၤလၢနအီၣ်ချၢန့ၣ် နကိးအၢထံကန့ၢ်က့ၤဧါန့ၣ်, အခီပညီန့ၣ် ပဲာ်ထံနီၤဖးအီၤ ကနၣ်အီၤမ့ၢ်ထံ လီၤနၢ်ဧါ တလီၤနၢ်ဧါန့ၣ်, လၢတကတီၢ်ညါအံၤန့ၣ် ပကဒုးဘၣ်ထွဲက့ၤဒီးတၢ်အိၣ်သးခဲခဲအံၤ ဆၢကတီၢ်ခဲခဲအံၤန့ၣ် ပထံၣ်ဘၣ်လၢကလံၤကျါန့ၣ် ခိၣ်နၢ်သ့ၣ်တဖၣ်န့ၣ် ကတိၤလီၤတၢ်လၢဘၣ်ဃးဒီးမၤထူရၤအမုၢ်နံၤ ဘၣ်လုၢ်ဘၣ်ပှ့ၤက့ၤဝဲဒၣ်ပှၤလၢအလုၢ်ထီၣ်သးသမူသ့ၣ်တဖၣ် လၢက့ၢ်ဂီၤဟးဂီၤသ့ၣ်တဖၣ်, ပှၤလၢအိၣ်တ့ၢ်မုၣ်ကမဲဖိဃဲသ့ၣ်တဖၣ်, ခိၣ်နၢ်သ့ၣ်တဖၣ်ကတိၤလီၤတၢ်, နာ်က့န့ၣ် အတၢ်ကတိၤဃီန့ၣ်ဒ်န့ၣ် အဝဲသ့ၣ်အတၢ်မၤဃီန့ၣ် လဲၤဝဲဒၣ်လၢ federal တၢ်လၢ federal အခီပညီစံးတၢ်န့ၣ် အခီပညီခီန့ၣ် တၢ်ဒိးအးလိာ်သးဆူပှၤဂၤအစုပူၤ, တၢ်ဒိးပၢဆှၢလိာ်သးဆူပှၤဂၤအတၢ်တီခိၣ်ရိၣ်မဲအဖီလာ်, တၢ်ဟ့ၣ်အဃၣ် တၢ်ဟ့ၣ်အရှုံး, လၢ ကွၢ်ဖဲနကရဲၣ်ကျဲၤယၤယကန့ၢ်, ကွၢ်ဖဲနကမၢယၤယကမၤ, ကွၢ်ဖဲနကတီခိၣ်ရိၣ်မဲယၤဒီး ယကပိာ်နခံ, federal အခီပညီ မ့ၢ်ဧါတမ့ၢ်ဧါန့ၣ် ပကကနၣ်သကိး federal အခီပညီစံးတၢ်န့ၣ် ပဒၢးလိာ်သးတကဲလၢၤဘၣ်, ပသူၣ်ဒီးပထံပကီၢ်တကဲလၢၤဘၣ်. ကဲနၤဒီးယၤအံၤန့ၣ် ပကမၤက့ၤတၢ်မုာ်တၢ်ခုၣ်လီၤ. ပကသူၣ်ထီၣ်သကိးက့ၤကီၢ်တဘ့ၣ်ဃီ လၢအမ့ၢ်ဝဲဒၣ်ကီၢ်ပယီၤအံၤန့ၣ်လီၤ. ဖဲနကရဲၣ်ကျဲၤယၤယကန့ၢ်, ဖဲနကမၢယၤယကမၤ, ဒီးဖဲနကတီခိၣ်ရိၣ်မဲယၤန့ၣ် ယကပိာ်နခံ, အန့ၣ် federal အခီပညီ, အန့ၣ်န့ၣ် ဘၣ်ဃးဒီးတၢ်ကသူၣ်ထီၣ်က့ၤဝဲဒၣ်ကညီအကီၢ်လၢအမ့ၢ်ဝဲဒၣ်ကီၢ်သူလ့ၤမ့ၢ်ဂ့ၤ, ကညီအကီၢ်မ့ၢ်ဂ့ၤ, ကညီအထံအကီၢ်မ့ၢ်ဂ့ၤန့ၣ်, အန့ၣ်တဘၣ်ထွဲဘၣ်ဃးလိာ်သးဒီးမၤထူရၤသ့ၣ်တဖၣ်န့ၣ်လၢၤဘၣ်. တုၤမ့ၢ်နလဲၤလၢ federal အကျဲန့ၣ်န့ၣ်, နကကတိၤဝဲဒၣ်ဘၣ်ဃးဒီး federal, နကကတိၤဝဲဒၣ်ဘၣ်ဃးဒီးမၤထူရၤသ့ၣ်တဖၣ် အလုၢ်အပှ့ၤန့ၣ် နကတိၤအခီပညီတထီၣ်လၢၤဘၣ်. အဝဲအကျိၤတလိၤလိာ်သးဖဲန့ၣ်လၢၤဘၣ်. မၤထူရၤအလုၢ်အပှ့ၤအခီပညီစံးတၢ်န့ၣ် နသုသံဒၣ်ဝဲ, နသုကသံပာ်စၢၤဒၣ်ဝဲ, ပဝဲပမူဒံး, ပဝဲပမူဒံးန့ၣ် ပကမၤတုၤလၢ သုတၢ်မိၣ်န့ၢ်သးလီသ့ၣ်တဖၣ်န့ၣ် လၢထီၣ်ပှဲၤထီၣ်က့ၤလီၤ. ပကမၤတုၤလၢ ကညီအကီၢ်န့ၢ်ဒၣ်က့ၤလီၤ. ခီပညီန့ၣ် ခီဖျိလၢသုဟ့ၣ်လီၤသုသးသမူအဃိန့ၣ်န့ၣ် ပမူဒံး ပကဂုာ်ကျဲးစၢးတုၤလၢ ပမၤန့ၢ်က့ၤ ကညီအကီၢ်လီၤ. အခီပညီန့ၣ် သုသံသနာ်က့တလိၣ်သုသးဆံးဘၣ်, သုဟံၣ်ဖိဃီဖိအိၣ်တ့ၢ်ဒံး ပကဂုာ်ကျဲးစၢးဒံး. မ့မ့ၢ်လၢ federal ခီန့ၣ် သုသံဒၣ်ဝဲ သုလုၢ်သုပှ့ၤတအိၣ်လၢၤဘၣ်, ဒီးပက ကညီအကီၢ်န့ၣ် ပတသူၣ်ထီၣ်လၢၤဘၣ်, ပကသူၣ်ထီၣ်က့ၤကီၢ်စၢဖှိၣ်လၢအမ့ၢ်ဝဲဒၣ်ကီၢ် ကလုာ်ဒူၣ်အိၣ်ပှ့ၤဒူၣ်လၢပကပာ်ဖှိၣ်ထီၣ်က့ၤပသးဒီး ပကသူၣ်ထီၣ်သကိးက့ၤကီၢ်စၢဖှိၣ် လၢအမ့ၢ်ဝဲဒၣ် federal န့ၣ်လီၤ. အန့ၣ်န့ၣ် မၤထူရၤသံ ပှၤလၢအသံသ့ၣ်တဖၣ်သံဒၣ်တၢ်လီၤ. တဘၣ်ဃးလိာ်သးဒီးတၢ်ကသူၣ်ထီၣ်က့ၤကညီကီၢ်လၢၤဘၣ်. ခီပညီခီန့ၣ် နလဲၤမၤသကိးတၢ်ဒီး နလဲၤဒိးအးလိာ်သး, နလဲၤဟ့ၣ်လိာ်သး, နလဲၤဆီၣ်လိာ်သး, နလဲၤဟ့ၣ်အရှုံးလၢပှၤဂၤအတၢ်ရဲၣ်တၢ်ကျဲၤအဖီလာ်လံအဃိန့ၣ်န့ၣ် နကတဲဘၣ်ဃးဒီးမၤထူရၤသ့ၣ်တဖၣ်န့ၣ်န့ၣ် အခီပညီတအိၣ်လၢၤဘၣ်. လၢတၢ်န့ၣ်အဃိဒီး ပဲာ်ထံနီၤဖးအီၤမ့ၢ်ထံ လၢနကလဲၤဝဲဒၣ်လၢ ပှၤတဂၤလၢလဲၤလီၤယူၤဖီၣ်ဝဲဒၣ်ညၣ်လၢထံလာ်န့ၢ်ခံဘ့ၣ်ဒီး မၤကဲၤလီၤမ့ၣ်အူဒီးဃိအီၣ်ဝဲဝံၤမး အီၣ်ဝဲဝံၤမး ဟဲက့ၤထီၣ်န့ၣ် လီၤနၢ်ဧါ တလီၤနၢ်ဧါန့ၣ် အဝဲန့ၣ် ပဲာ်ထံနီၤဖးသကိး ဒိကနၣ်သကိးမ့ၢ်ထံ ဒီး နကလဲၤလၢ federal လံ နလဲၤလၢ federal လံ ပသ့ၣ်ညါလီၤတံၢ်လီၤဆဲး KNU အခိၣ်အနၢ် ဖုကွဲၤထူဝ့ဒီးလီၤလၢတၢ်ဖီလာ်တဆီဘၣ်တဆီ KNLA အခိၣ်အနၢ် ဖုကၠီနံၣ်ဒီးဖုဘီကၠီဟဲလီၤလၢအဖီလာ်တဆီဘၣ်တဆီန့ၣ် အဝဲသ့ၣ်လဲၤလၢ federal ပသ့ၣ်ညါလံ မၤသကိးတၢ်ဒီးဒုၣ်ဒါ ကမၤသကိးတၢ်ဒီးဒုၣ်ဒါ ကသူၣ်ထီၣ်တၢ်မုာ်တၢ်ခုၣ် နာ်က့ခီန့ၣ် တုၤမ့ၢ်မၤထူရၤမုၢ်နံၤဘၣ်န့ၣ် အဝဲသ့ၣ်ကတိၤလီၤတၢ်လၢမၤထူရၤန့ၣ် ပကဘၣ်မၤလီၤ ပကဘၣ်ဂုာ်ကျဲးစၢးတုၤလၢပန့ၢ်ပထံပကီၢ်လီၤ. ဒီးနမ့ၢ်ဂုာ်ကျဲးစၢးတုၤလၢနန့ၢ်နထံနကီၢ်န့ၣ် လၢန federal တကပၤခီမး တၢ်ကီတၢ်ခဲတဟဲပၢၢ်ဒီးဘၣ်. လၢန federal တကပၤခီနကမၤဒ်လဲၣ်. ပယီၤဒီးနမၤ လၢဒုၣ်ဒါတကပၤနာ်က့ နမၤသကိးယဲ နကသူၣ်ထီၣ်က့ၤအကီၢ်ယဲ လၢမၤထူရၤအီၤဒီး အဝဲန့ၣ် တဲလၢအဂ့ၢ်အကျိၤယဲ အိၣ်ဒီးနမၤကမၣ်ကမျၢၢ်အမဲာ် နမၤဒ်သိးဒီး နကွဲဝဲဒၣ်ကမျၢၢ်သ့ၣ်တဖၣ်ကန့ၢ်အဂီၢ်. လၢတၢ်န့ၣ်အဃိဒီးတကတီၢ်ညါအံၤခီန့ၣ် ပှၤတၢတဂၤလၢယမၤလိန့ၢ်တၢ်လၢအအိၣ်န့ၣ် အတၢ်တဲသ့ၣ်တဖၣ်န့ၣ် လီၤနၢ်ဧါ တလီၤနၢ်ဧါ ပခိၣ်ပနၢ်လၢဆၢကတီၢ်ခဲခဲအံၤမၤတၢ်မၤန့ၣ် မ့ၢ်ဧါတမ့ၢ်ဧါ လီၤနၢ်ဧါတလီၤနၢ်ဧါန့ၣ် ကြၢးလၢကီၢ်သူလ့ၤဖိသ့ၣ်တဖၣ် ပှၤလၢလီၤကီဝဲဒၣ်လၢကညီအိၣ်ဒီးအကီၢ်သ့ၣ်တဖၣ် ပှၤလၢအဒိးကိးလီၤသးလၢယၤအံၤ ယမ့ၢ်ကညီလီၤ ယမ့ၢ်ကီၢ်သူလ့ၤဖိလီၤ ယဆၢထံၣ်ဘၣ်လၢယအိၣ်ဒီးယကီၢ်လီၤန့ၣ် ပဲာ်ထံနီၤဖးအီၤမ့ၢ်ထံ အန့ၣ်တခါ ဒီးခိၣ်နၢ်လၢအဂၤတဂၤ သရၣ်လၢအဂၤတဂၤသိၣ်လိတၢ်ဟီန့ၣ် တဲကဒီးဝဲဒ်အံၤ, ယမၤလိန့ၢ်ကဒါဒီးတဖျၢၣ်ဒီး ပကက့ၤထိၣ်သတြီၤတၢ်က့ၤ ယိၤအလံာ်နံၣ်လံာ်လါ ဒီးပယီၤအလံာ်နံၣ်လံာ်လါ ဒီးကညီအလံာ်နံၣ်လံာ်လါန့ၣ် မတၤအါလဲၣ်. ကညီအလံာ်နံၣ်လံာ်လါအါ, လၢကညီလံာ်နံၣ်လံာ်လါအါအဖီခိၣ်န့ၣ် ကညီန့ၣ်ဟဲလီၤတုၤဆိဝဲဒၣ်ဖဲတၢ်လီၢ်ဝဲန့ၣ် လၢပသ့ၣ်ညါအီၤလၢကီၢ်သူလ့ၤကီၢ်လါန့ၣ် လၢကညီကီၢ်န့ၣ် ကညီဟဲလီၤတုၤဆိကတၢၢ်လီၤ တၢ်လီၢ်ဝဲန့ၣ် ကညီတၢ်လီၤ. ကညီတၢ်အဆိကတၢၢ်, အဆိကတၢၢ်လၢခံမးဒီး မတၤမတၤဟဲလီၤ ဟဲလီၤ ဟဲလီၤနာ်က့ လၢတၢ်န့ၣ်အဃိဒီး ဘၣ်မနုၤ ကညီဟဲလီၤဆိကတၢၢ်လီၤဒီး ဘၣ်မနုၤအဃိလၢကညီန့ၣ်အိၣ်ဒံးလၢတၢ်လီၢ်ခံကတၢၢ်ဖးယံာ်လဲၣ်န့ၣ် လိၣ်လၢမနုၤလဲၣ်. ပကဒိကနၣ်သကိး ခီဖျိလၢ ဒုၣ်ဒါသ့ၣ်တဖၣ်န့ၣ်, ခီဖျိလၢဒုၣ်ဒါသ့ၣ်တဖၣ်န့ၣ် လံၣ်ဝဲဒၣ်ပခိၣ်ပနၢ်သ့ၣ်တဖၣ်န့ၣ်, ဒုၣ်ဒါသ့ၣ်တဖၣ်န့ၣ် အခိၣ်နူာ်ဃ့ၢ်လၢကတရံးဝဲပခိၣ်ပနၢ်သ့ၣ်တဖၣ်န့ၣ် လၢကျဲဒ်လဲၣ်, ကတရံးဝဲလၢ federal ခီ, ကတရံးဝဲလၢမုၢ်ကျိၤဝဲၤကွာ်ခီ, ကဟ့ၣ်ဝဲစံးဘှီယ့ခီ, ကဟ့ၣ်ဝဲတၢ်မုာ်တၢ်ခုၣ်တၢ်ခွဲးတၢ်ယာ် သုလဲၤသ့သုက့ၤသ့ နာ်က့မ့မ့ၢ်လၢတၢ်ပၢတၢ်ပြးဒီးတၢ်အိၣ်ကတဲာ်ကတီၤသးခီန့ၣ် အဝဲသ့ၣ် တစဲၤခံဘၣ်, တကဒုလၢအဝဲပခိၣ်ပနၢ်အဖီခိၣ်ဘၣ်. ခီဖျိလၢဒုၣ်ဒါန့ၣ် လံၣ်ပခိၣ်ပနၢ်ဖျဲးအဃိန့ၣ်န့ၣ် ပအိၣ်ဒံးလၢပှၤလီၢ်ခံဖးယံာ် တုၤဒၣ်လဲာ်လၢ အပတီၢ်ဘိမး တုၤဒၣ်လဲာ်လၢပကဘၣ်ဘူၣ်ထီၣ်ဘါထီၣ်ဒၣ်က့ၤ ပှၤသ့ၣ်တဖၣ်န့ၣ် နသန့ၤသးဆူယိၤတကပၤဒီး နဘၣ်ဘူၣ်ထီၣ်ဘါထီၣ်ယိၤ, နသန့ၤသးဆူမီၤစိရိၤတကပၤဒီး နဘၣ်ဘူၣ်ထီၣ်ဘါထီၣ်မီၤစိရိၤ. ဘၣ်မနုၤဃိလဲၣ်, ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် ပှၤထုးတရံး ပှၤလံၣ် အတၢ်မၤဒီးပှၤတၢ်မၤ အတၢ်ဒီးပှၤတၢ်ခွဲးဝဲတဘၣ်ဘၣ်အဃိန့ၣ် ပအိၣ်ဒံးလၢပှၤလီၢ်ခံဖးယံာ်, ဒီးတကးဘၣ်န့ၣ် ဒုၣ်ဒါဃီန့ၣ် လံၣ်ပခိၣ်ပနၢ်, ပခိၣ်ပနၢ်ဃီန့ၣ် က့ၤလံၣ်ဒၣ်က့ၤအကမျၢၢ်ဒီးအထံဖိကီၢ်ဖိ, လၢတၢ်န့ၣ်အဃိဒီး တကတီၢ်ညါခဲခဲအံၤန့ၣ် နကွၢ်ယၤ federal ဒီးအဝဲသ့ၣ်လဲၤယံၤ ကသူၣ်ထီၣ်တၢ်မုာ်တၢ်ခုၣ်ကီၢ်တဘ့ၣ်ဃီ, လၢတအိၣ်ဒီးတၢ်ဒုးတၢ်ယၤလိာ်သးလၢၤဘၣ်. လၢမၤထူရၤလၢအသံသ့ၣ်တဖၣ်ဒီး ကတိၤဝဲလၢအဂ့ၢ်အကျိၤက့ၤ, ကမၤဝဲ တုၤမ့ၢ်အဝဲသ့ၣ်ကတိၤဝဲဒၣ်လၢမၤထူရၤအဂ့ၢ်အကျိၤန့ၣ် ဖျါဒ်သိးကသူၣ်ထီၣ်က့ၤကညီအကီၢ်လီၤ. လၢကီၢ်ကသူၣ်ထီၣ်က့ၤကီၢ်သူလ့ၤလီၤ. နမ့ၢ်သူၣ်ထီၣ်က့ၤကီၢ်သူလ့ၤလိၣ် နလဲၤမၤလၢ federal ဘၣ်, federal ဃီဒီးနကသူၣ်ထီၣ်သကိး, ကလုာ်ဒူၣ်ကီၢ်ဒူၣ်ဒဲး နကသူၣ်ထီၣ်သကိးက့ၤကီၢ်တဘ့ၣ်ဃီလီၤဒီး လၢတၢ်န့ၣ်အဃိန့ၣ် ပပှၤကလုာ်ကီၢ်သူလ့ၤဖိကိးဂၤဒဲး ဆိကမိၣ်ဒီးပဲာ်ထံနီၤဖးအီၤမ့ၢ်ထံ, သရၣ်ဝါခုၣ်မ့ၢ်တဲမးဒီးပကဘၣ်နာ်, သရၣ်ဝါ face page မ့ၢ်တဲမးမ့ၢ် like လီၤ, ပတဲလၢ KNLA မၤန့ၢ်ကျိဒီဒူၣ်နၤဧၢ, မ့ၢ်လံနၤဧၢ, ဆိကမိၣ်ပဲာ်ထံနီၤဖးမ့ၢ်ထံ, ပအိၣ်ဒံးလၢပှၤလီၢ်ခံဖးယံာ်လံ. သရၣ် Albert ဆိ န့ၢ်ဘၣ်, မ့ၢ်န့ၢ်ဘၣ်တၢ်လၤကပီၤလၢ KNU ခိၣ်နၢ်အိၣ်မးဒီး မ့ၢ်တဲဒၣ်န့ၣ် ပဘၣ်နာ်လီၤန့ၣ် ပအိၣ်ဒံးလၢပှၤလီၢ်ခံဖးယံာ်လံ. ဘၣ်သူၣ်ဘၣ်သးကိးဂၤဒဲးကီၢ်သူလ့ၤဖိ လၢတၢ်န့ၣ်အဃိဒီး တကတီၢ်ညါတၢ်လၢယလဲၤမၤလိန့ၢ်သ့ၣ်တဖၣ်န့ၣ် ယဟဲက့ၤဟ့ၣ်ခီဟ့ၣ်နီၤလၢ ယပှၤကလုာ်ကီၢ်သူလ့ၤဖိ ကဘၣ်အိၣ်ဒီးတၢ်ကွၢ်ထံကွၢ်ဆး လီၤနၢ်ဧါ တလီၤနၢ်ဧါ မ့ၢ်ဧါ တမ့ၢ်ဧါ, ကြဲးပလဲၤဧါ တကြဲးပလဲၤဧါ ကြဲးပဆီၣ်ထွဲဧါ တကြဲးပဆီၣ်ထွဲဧါန့ၣ် အိၣ်က့ၤဒၣ်လၢပှၤကိးဂၤဒဲးအတၢ်ခွဲးတၢ်ယာ်, အိၣ်က့ၤဒၣ်လၢပှၤကိးဂၤဒဲးအစုပူၤလီၤ. ဒီးတၢ်ကတိၤလၢအဂၤတဖျၢၣ်ခီန့ၣ် တဲဝဲဒၣ်ဒ်အံၤ, ကီၢ်အမဲရကၤအံၤန့ၣ် ဘၣ်မနုၤအဃိလၢလဲၤထီၣ်လဲၤထီဒီးဖျိးစိလဲၣ်န့ၣ် တၢ်တၢတခါ တၢ်အိၣ်သၢခါ, တၢ်တၢတခါန့ၣ် အထံလီၢ်ကီၢ်ပူၤန့ၣ် တၢ်ထူးတၢ်တီၤအါ, တၢ်လုၢ်ဒိၣ်ပှ့ၤဒိၣ်အါ, တၢ်တၢတခါအဝဲဖျိးစိ, ပဝဲပပှၤကညီကီၢ်သူလ့ၤပူၤဂီၢ်မး, ဒ်သိးအမဲရကၤတၢ်အိၣ်န့ၣ် ပတၢ်တအိၣ်ဧါ. သ့ၣ်မုၢ်ဝၣ်ဘိအိၣ်, ထံကျိထံကွၢ်အိၣ်, လ့ၣ်မုၢ်လ့ၣ်တီအိၣ်, ခဲထးထူ, လၢလုၢ်ဒိၣ်ပှ့ၤဒိၣ်အိၣ်, ထံကျိထံကွၢ်အိၣ်, သ့ၣ်ဒိၣ်ဝၣ်ထီအိၣ်, တၢ်ခဲလၢာ်အိၣ်. ဘၣ်မနုၤဃိလၢပဘၣ်အိၣ်ဒံးလၢပှၤလီၢ်ခံလဲၣ်. ခီဖျိလၢ ခိၣ်နၢ်သ့ၣ်တဖၣ်န့ၣ် မၤတၢ် အတၢ်ဒီးပှၤဂၤအတၢ်, အတၢ်မၤဒီးပှၤဂၤအတၢ်မၤ, အကလုာ်ဒီးပှၤဂၤအကလုာ်ခွဲးဝဲတဘၣ်ဘၣ် နာ်ဝဲတပၢၢ်ဘၣ်အဃိန့ၣ်, ပဘၣ်အိၣ်ဒံးလၢပှၤလီၢ်ခံဖးယံာ်. လၢတၢ်န့ၣ်အဃိဒီး ပကအဲၣ်ဒိးအိၣ်ဒံးလၢပှၤလီၢ်ခံဒံးဧါ. ဒုၣ်ဒါလံၣ်ပခိၣ်ပနၢ်တတီၤလံ, ပခိၣ်ပနၢ်ဟဲက့ၤလံၣ်က့ၤဒီးအကမျၢၢ်ဒီးအထံဖိကီၢ်ဖိန့ၣ် မ့ၢ်ပကဒီးလံၣ်လီၤပသးဒီကၠိသးညါလီၤ. တၢ်မ့ၢ်တၢ်တီလၢအကဆှၢပှၤဆူ တၢ်ထူၣ်ဖျဲးအလီၢ် ဆူၣ်တၢ်မၤန့ၢ်က့ၤပကီၢ် လၢအမ့ၢ်ဝဲဒၣ်ကီၢ်သူလ့ၤကီၢ်ကညီန့ၣ် ပတနီၣ်ဆိကမိၣ်ထီၣ်လၢအဂ့ၢ်အကျိၤလၢၤဘၣ်. လၢတၢ်န့ၣ်အဃိ တကတီၢ်ညါန့ၣ် ယဟဲပာ်ဖျါထီၣ်က့ၤဘၣ်ဃးဒီး တၢ်လၢယလဲၤမၤလိန့ၢ်တၢ် တၢ်တၢတခါန့ၣ် တၢ်ထူးတၢ်တီၤအိၣ်လၢအကီၢ်ပူၤ, တၢ်ခံခါတခါန့ၣ် ပှၤအမဲရကၤဖိန့ၣ် မၤတၢ်မၤဆူၣ် ယတူၢ်လိာ်သ့, တၢ်ထူးတၢ်တီၤအိၣ်ယတူၢ်လိာ်သ့, မၤတၢ်မၤဆူၣ်ယတူၢ်လိာ်သ့, တၢ်ခံခါတခါ လၢပပှၤကညီဖိဂီၢ်မး မၤတၢ်မၤဆူၣ်ဘၣ်. ပပှၤကညီဖိနာ်က့ မၤတၢ်မၤဆူၣ်, မၤတၢ်မၤဆူၣ်န့ၣ် ဒ်မ့ၢ်ဘၣ်တဲန့ၣ် ဟ့ၣ်လီၤသး တူၢ်ဖှီၣ်သး ဒီး တူၢ်လၢၢ်ကပၢၤလၢၢ်ကဝါန့ၣ် ကဲန့ၢ်ဒံး, မ့ၢ်ဘၣ်တဲန့ၣ် အလဲၤတၢ်ဒ်သိးသိးဒီးပှၤဂၤမၤဟ့ၣ်လီၤသးကဲ, ပပှၤကညီဖိနာ်က့ ဟ့ၣ်လီၤသးကဲ, တၢ်ဝဲန့ၣ်ခီမး ပပှၤကညီဖိန့ၣ်တအိၣ်ဘၣ် အအိၣ် ဒီးတၢ်သၢတခါ, တၢ်သၢခါတခါန့ၣ် အမ့ၢ်မနုၤလဲၣ်န့ၣ်ဘၣ်, ကလုာ်ဂၤန့ၣ် အတစၢၤခံဒီးအတလီၤတိၢ်ဒီး အတကဲထီၣ်ဝဲတၢ်ခီလီလီလၢဘၣ်ဃးဒီးတၢ်ကွဲးနီၣ်ကွဲးဃါဘၣ်. ခီဖျိလၢ ကီၢ်အမဲရကၤ လၢအကီၢ်ဖျိစိဒီးလဲၤထီၣ်လဲၤထီန့ၣ် တၢ်သၢခါတခါန့ၣ် ဘၣ်ဃးဒီးတၢ်ကွဲးနီၣ်ကွဲးဃါ တၢ်မၤနီၣ်မၤဃါ, ပဝဲပပှၤကညီဖိကမး အတၢ်ကွဲးနီၣ်ကွဲးဃါအိၣ်ယဲၢ် KNU ပှဲၤဒီးအနံၣ် 70, 74 နံၣ် အထံဖိကီၢ်ဖိအနီၣ်ဂံၢ်အိၣ်ပှဲၤဂၤလဲၣ်, ကီၢ်သူလ့ၤဖိအနီၣ်ဂံၢ်အိၣ်ပှဲၤဂၤလဲၣ်, ပှၤလၢသံသ့ၣ်တဖၣ်န့ၣ် အနီၣ်ဂံၢ်အိၣ်ပှဲၤဂၤလဲၣ်, ပှၤလၢအက့အကွဲၢ် အက့အဂီၤဟးဂီၤသ့ၣ်တဖၣ်န့ၣ် အိၣ်ပှဲၤဂၤလဲၣ်, ပှၤလၢ အိၣ်မုၣ်ကမဲ အဝၤသံဝဲလၢတၢ်ဒုးပျီပူၤ မုၣ်ကမဲအိၣ်ပှဲၤဂၤလဲၣ်, ပှၤဖိၣ်ဃဲအိၣ်ပှဲၤဂၤလဲၣ်, လၢအပၢ်သံဝဲလၢတၢ်ဒုးပျီပူၤဒီး အဖိဘၣ်အိၣ်ဒံးဖိၣ်ဃဲန့ၣ် အိၣ်ပှဲၤဂၤလဲၣ်. 74 နံၣ် KNU ခိၣ်နၢ် KNLA ခိၣ်နၢ် အတၢ်မၤနီၣ်မၤဃါအိၣ်က့ၤဧါ, အတၢ်ကွဲးနီၣ်ကွဲးဃါအိၣ်က့ၤဧါ. လၢတၢ်န့ၣ်အဃိန့ၣ် ပစၢၤခံပအိၣ်တ့ၢ်, နမ့ၢ်အိၣ်ဒီးတၢ်မၤနီၣ်မၤဃါ နမ့ၢ်အိၣ်ဒီးတၢ်ကွဲးနီၣ်ကွဲးဃါန့ၣ် တဘျီလၢ်လၢ်ဖဲ နကအိၣ်ဒီးတၢ်ဂ့ၤလီၤဘှီလီၤ, တၢ်ဂဲၤဆူၣ်ပျိဆူၣ်န့ၢ်က့ၤ နဒုးနဲၣ်ထီၣ်တၢ်အုၣ်ကီၤ, နဟ့ၣ်ထီၣ်တၢ်အုၣ်ကီၤ, ယမၤနီၣ်မၤဃါဖဲန့ၣ် မုၢ်နံၤမုၢ်သီဝဲန့ၣ် ထံၣ်အံၤအိၣ် ယကွဲးနီၣ်ကွဲးဃါ, ကၠီၤသူဝဲန့ၣ်တဲ ကၠီၤဝါဝဲန့ၣ်တဲ ကၠီၤဝါဝဲန့ၣ်မၤ ကၠီၤဂီၤဝဲန့ၣ်လဲၤ, အိၣ်ဒီးတၢ်မၤနီၣ်မၤဃါခဲလၢာ်, တကဲထီၣ်ဝဲတၢ်ခီလီလီနီတမံၤဘၣ် ကဲထီၣ်က့ၤအတၢ်ခဲလၢာ်. မ့မ့ၢ်ပပှၤကညီဖိဃီန့ၣ် တၢ်မၤနီၣ်မၤဃါတအိၣ်ဘၣ်အဃိန့ၣ် တၢ်ခဲလၢာ်ခဲဆ့န့ၣ် နဘၣ်ဟ့ၣ်အဆူၣ်ခဲလၢာ်. လၢတၢ်န့ၣ်အဃိ တကတီၢ်ညါန့ၣ် ယအဲၣ်ဒိးသံကွၢ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ယပှၤကလုာ်ကညီဖိန့ၣ် ပမံတဘျဲးဒံးဘၣ်. ပကဒိးလံၣ်လီၤပသးဒီးခိၣ်နၢ်သ့ၣ်တဖၣ် အတၢ်ကလံၣ်အီၤပှၤန့ၣ် ဒီတစူၤသးညါလီၤ, တစူၤဝံၤတစူၤ တစူၤဝံၤတစူၤလီၤ. လၢတၢ်န့ၣ်အဃိ တကတီၢ်ညါန့ၣ် ယဟဲထုးဖျါဒီးဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ နကလဲၤလၢ federal က့ၤ, နကလဲၤလၢသူၣ်ဒီးကီၢ်သူလ့ၤက့ၤ, နကကတိၤဒိၣ်ဝဲဒၣ်မၤထူရၤလၢအသံသ့ၣ်တဖၣ်က့ၤ, နတၢ်မၤအခီပညီမနုၤလဲၣ်. Federal အဝဲသ့ၣ်နာ်ဝဲဒၣ်လၢ မ့ၢ်အီၤလဲၣ် အပဒိၣ်, မ့ၢ်အီၤလဲၣ် အသုးမုၢ်ဒိၣ် မီၤစိရိၤဝဲအံၤန့ၣ် မ့ၢ်လီၤပှီၢ်န့ၣ် ကဲပကဒုးက့ၤ NUG တၢ်, ပကဒုးက့ၤ NUG တၢ်, မ့ၢ်အီၤလဲၣ်လီၤပှီၢ်မ့ၢ်ဝံၤန့ၣ် NUG ကဟ့ၣ်ပှၤ federal လီၤ, ကဟ့ၣ်ပှၤတၢ်မုာ်တၢ်ခုၣ်လီၤန့ၣ် သုနာ်ယၤ ဆိကမိၣ်မ့ၢ်ထံ သုနာ်ယၤ, မ့ၢ်အီၤလဲၣ်လီၤပှီၢ်မ့ၢ်ဝံၤန့ၣ် ခဲကဲန့ၣ် ပကဒုးက့ၤမ့ၢ်အီၤလဲၣ်တၢ်လီၤ, ပကဒုးက့ၤ NUG တၢ်လီၤ. ခီဖျိလၢနီၢ်ဒီးမ့ၢ်အီၤလဲၣ်အဂီၢ်န့ၣ် မ့ၢ်အီၤလဲၣ်အဂီၢ်ဒီး ဟ့ၣ်ပှၤတၢ်မုာ်တၢ်ခုၣ်ဘၣ်အဃိန့ၣ် ပကဘၣ်ဒုးလီၤပှီၢ်မ့ၢ်အီၤလဲၣ်လီၤ. မတၤဒုးလၢ သုးခိၣ်အဲၣ်စ့ဝါဒုး, သုးခိၣ်ဒါဘီဒုး, သုးခိၣ်ကၠီၣ်သဲးဒုး, သုးခိၣ်မတၤလဲၣ် အဲၣ်မြထူဒုး, သုးခိၣ်ဒုး လၢပှၤလၢလဲၤလၢ federal သ့ၣ်တဖၣ်န့ၣ် နာ်ဝဲဒၣ်လၢမ့ၢ်အီၤလဲၣ်မ့ၢ်လီၤပှီၢ်ဝံၤန့ၣ် NUG ကဟ့ၣ်လီၤအ federal အန့ၣ်လီၤနာ်က့ၤ, ဒ်သိးပှၤတဂၤလဲၤ ယူၤဃုညၣ်လၢထံလာ်ဒီးန့ၢ်ညၣ်ခံဘ့ၣ်ဒီး ပူလီၤမ့ၣ်အူ ဃိအညၣ်ဝံၤမး အီၣ်ဝဲဝံၤမး ဟဲက့ၤထီၣ်ဒီးက့ၤလၢအဟံၣ်လီၤန့ၣ် တဲဒီးပဘၣ်နာ်လီၤန့ၣ် လီၤနာ်က့ၤ ဒီးတကးဘၣ်ဃီန့ၣ် ပှၤလၢအဂဲၤဆၢထၢၣ်လၢ ကမၤန့ၢ်က့ၤကီၢ်သူလ့ၤလီၤန့ၣ် ပှၤတဂၤလၢ်လၢ်မ့ၢ်ဂဲၤဆၢထၢၣ်န့ၣ် ဘၣ်မၤသံလီၤ. ဖုဆွဲအပျဲၢ်ဖိခံဂၤလၢလဲၤခးပယီၤလၢအလဲၤပူၤဒဲးန့ၣ် ခီဖျိလၢပှၤ ပကလဲၤလၢ federal ဒီး ပကလဲၤလၢတၢ်မုာ်တၢ်ခုၣ် federal ဒီး ပှၤကဟ့ၣ်လီၤပှၤ federal သုလဲၤခးပယီၤယါန့ၣ် သုလဲၤခးဒုၣ်ဒါယါန့ၣ်သ့ဝဲလဲၣ်. ဘၣ်ဖီၣ်ဆှၢလီၤန့ၢ်က့ၤလၢဒုၣ်ဒါလီၤသု. ဒ်သိးပှၤလၢဃုတၢ်ကူၣ်ဘၣ်ကူၣ်သ့ ပှၤလၢဃုကျိၣ်စ့လၢပှၤကလုာ်အဂီၢ် ဒ်သိးနီၢ်အဲၣ်ဖီဒၢၣ်သ့ၣ်, ဒ်သိးဒီးဖါတံၣ်ကၠီၤအိၣ်မူသ့ၣ်, မ့ၢ်နီၢ်မုၢ်နီၢ်သ့ၣ်လၢ မုၢ်ဂၤနီၢ်မုၢ်နီၢ်သ့ၣ်လၢသုးက့ယဲၢ်သ့ၣ်န့ၣ်, ကဲမ့ၢ်သံသံဒၣ်ဝဲ တယဲၢ်လၢၤဘၣ်န့ၣ် ပကန့ၢ်ဘၣ် federal လီၤ. ဒ်သိးလၢသုးက့လွံၢ်တကပၤနာ်က့ဒီး ဖါတံၣ်ကီၢ်ဘီအဂၤဝဲန့ၣ် သုးခိၣ်ထူထူသ့ၣ်ဘၣ်ဖီၣ်, သုဂဲၤဆၢထၢၣ်ထီဒါပယီၤမးမလဲၣ်, သုဂဲၤဆၢထၢၣ်ထီဒါသုးမီၤစိရိၤမးမလဲၣ်. လၢခီ ပှၤကဟ့ၣ်လီၤပှၤ federal ဒီး ပဘၣ်အိၣ်ခိး သုနၤယဲၢ် သုမ့ၢ်နၤန့ၣ် လဲၤပိာ်ဝဲဒၣ် ပိာ် KNU အခံန့ၣ်, မ့မ့ၢ်လၢဒ်သိးဒီး KIC တၢ်ကစီၣ်သန့န့ၣ် ယနာ်လၢနၤဝဲ, ယနာ်လၢနၤဝဲဒၣ်လၢ အခီပညီ မ့ၢ်အီၤလဲၣ်လီၤပှီၢ်မ့ၢ်ဝံၤန့ၣ် NUG န့ၣ် ကဟ့ၣ်လီၤအ federal, အ federal ကသူၣ်ထီၣ်သကိးကီၢ်တဘ့ၣ်ဃီ, ကီၢ်ပယီၤတဘ့ၣ်ဃီ, နာ်က့ NUG ကပၢ, နာ်က့ခဲခဲအံၤန့ၣ် ဒုးစၢၤဝဲ, တၢ်ဂ့ၢ်ကီမ့ၢ်ဟဲပၢၢ်ဒီးလၢ အဝဲန့ၣ် KNLA မၤန့ၢ်မနုၤလဲၣ် ထီၣ်န့ၢ်မတၤလဲၣ် ဒီးတၢ်ကဲထီၣ်သးဒ်လဲၣ်ဒ်လဲၣ်န့ၣ် KIC ရၤလီၤစၢၤဝဲဒၣ် အဝဲန့ၣ် အ federal အသုးမုၢ်ဒိၣ်အတၢ်ဖံးတၢ်မၤ, federal အပဒိၣ်သ့ၣ်တဖၣ်အတၢ်ဖံးတၢ်မၤ, ဒီးအဝဲဒၣ် ပှၤအါဂၤကွၢ်အီၤန့ၣ် ဖးအီၤဘၣ်လၢ federal အတၢ်ကစီၣ်သန့, ပှၤလၢအခီပညီဃီ တလီၤကီကီၢ်သူလ့ၤလၢၤဘၣ်, လီၤကီက့ၤလၢအခီပညီဃီန့ၣ် တၢ်ကသူၣ်ထီၣ်က့ၤဝဲဒၣ် ကီၢ်ပယီၤလၢအသီတဘ့ၣ် အတၢ်ကစီၣ်သန့, လၢတၢ်န့ၣ်အဃိန့ၣ် မ့မ့ၢ်ယၤတဂၤဃီန့ၣ် ယတၢ်ဆိကမိၣ်န့ၣ် ပက့ၤကွၢ်ကဒါက့ၤလၢခိၣ်နၢ်သ့ၣ်တဖၣ်န့ၣ် ကတိၤလီၤတၢ်ဖဲမၤထူရၤအမုၢ်နံၤန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ, ပလိၣ်ဘၣ်တၢ်ဃူတၢ်ဖိးလီၤ. တၢ်ဃူတၢ်ဖိးလၢအဝဲသ့ၣ်လိၣ်ဘၣ်ခီန့ၣ်န့ၣ် ယတၢ်နၢ်ပၢၢ်န့ၣ် က့ၤမၤသကိးက့ၤတၢ်ဒီးအဝဲသ့ၣ် လၢလဲၤလၢ federal ဒီးအခီပညီသူၣ်ထီၣ်သကိးက့ၤကီၢ်ပယီၤလၢအသီတဘ့ၣ်, ကွၢ်ဖဲ NUG ကပၢပှၤ, ကွၢ်ဖဲ NUG ကကျဲၤပှၤ, ကွၢ်ဖဲ NUG ကမၢပှၤန့ၣ် ပကန့ၢ်န့ၣ် လၢတၢ်ဂ့ၢ်တခါဝံၤအဖီခိၣ်ဃီန့ၣ် ယထံၣ်န့ၣ် လၢတကပၤဃီတဂ့ၤဘၣ်နာ်က့န့ၣ် မ့ၢ်ဘၣ်တဲန့ၣ် အိၣ်မူမ့ၢ်သ့ဘၣ်န့ၣ်ဝံၤလီၤ. အိၣ်မူကျိၣ်အိၣ်မူကြီယါန့ၣ် မ့ၢ်သ့န့ၣ် မၤတဘၣ်ဘၣ်. နာ်က့တၢ်လၢယလီၤယပျံၤအဒိၣ်ကတၢၢ်တခါမနုၤလဲၣ်န့ၣ် ယမ့ၢ်လဲၤလၢ federal န့ၣ် ယပှၤကလုာ်န့ၣ် ကကျဲးကျီအသးဒီးကလုာ်ဂၤန့ၣ်န့ၣ် ယပှၤကလုာ်ကညီန့ၣ် ဟါမၢ်လၢာ်လီၤ. လၢယပှၤကလုာ်ဟါမၢ်လၢာ်လီၤအဖီခိၣ်န့ၣ် ယက့ၤဆိကမိၣ်န့ၣ် ယတဘၣ်သးလၢယကညီဖိ ယပှၤကလုာ်ကညီဖိန့ၣ် အမျိုးပြုတ်ဘၣ်, အမျိုးလီၤမၢ်ဘၣ်အဃိန့ၣ်န့ၣ် လၢနကလဲၤလၢ federal န့ၣ် ပမ့ၢ်တဲဒ်သိးတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် ယသးဃၢ ယသးတမၢယၤလၢ ကထိၣ်ဟူးထိၣ်ဂဲၤယၤလၢ လဲၤလၢကျဲတဘိအံၤဘၣ်. ဘၣ်မနုၤဃိလၢယသးတမၢယၤဘၣ်ဒီး တထိၣ်ဟူးထိၣ်ဂဲၤယၤလၢ ကျဲတဘိအံၤဘၣ်လဲၣ်န့ၣ် တၢ်လၢယပျံၤဒီးတၢ်လၢယဘၣ်ယိၣ်အဒိၣ်ကတၢၢ်န့ၣ် ယပှၤကညီဖိန့ၣ် အမျိုးကပြုတ် အမျိုးကလီၤမၢ်အဃိန့ၣ် ယတဘၣ်သးဘၣ်. လၢတၢ်န့ၣ်အဃိဒီး ပကိးပသူကိးသတြီဒီးလၢပှၤလၢအလဲၤလၢ federal သ့ၣ်တဖၣ်န့ၣ် လဲၤတဂ့ၤ မၤတဂ့ၤ ပပှၤကလုာ်ကလီၤမၢ် ဒုၣ်ဒါကူၣ်တရံးပှၤ ဒုၣ်ဒါ လံၣ်ဝဲဒၣ်ပခိၣ်ပနၢ်သ့ၣ်တဖၣ်အံၤန့ၣ် ပခိၣ်ပနၢ်သ့ၣ်တဖၣ်ဃီဒီး ကမၣ်လံနာ်က့တတဲဝဲလၢကမၣ်ဘၣ် ဟဲက့ၤလံၣ်ကဒါက့ၤဒီးအထံဖိကီၢ်ဖိဒီးအကမျၢၢ်ဒီး လၢတၢ်န့ၣ်အဃိဒီး ပအိၣ်ဒံးဖးယံၤ ပဟဲတုၤဆိကတၢၢ်လၢကီၢ်သူလ့ၤကီၢ်လါပူၤနာ်က့န့ၣ် ပဘၣ်ဘူၣ်ထီၣ်ဘါထီၣ်ဒံးဒၣ် ပှၤဂၤဒုးခဲခဲအံၤ လၢတၢ်န့ၣ်အဃိဒီး ပှၤဖီၣ်တၢ်စုကဝဲၤလီၤဖးပှ့ၤဖုလဲၣ် KNU, KNLA, KNDO, KNLA PC, DKBA, BGF, KTLA ပဃုဒူၣ်နွံဒူၣ်ဝဲန့ၣ်န့ၣ် မတၤဂ့ၤမတၤဂ့ၤ မ့ၢ်ဘၣ်ကဖၢလၢအသးလၢ KNU န့ၣ်ဖျဲးလီၤ, KNU န့ၣ်ဘၣ်လီၤ, KNU န့ၣ်အမ့ၢ်အတီလီၤ. အတၢ်ခွဲးတၢ်ယာ်ဒီးအတၢ်သဘျ့အိၣ်ဖဲလဲၣ်. အဟီၣ်ကဝီၤလၢပၢဘၣ်ဝဲလၢသဘျ့န့ၣ်အိၣ်ဖဲလဲၣ်. DKBA, BGF, PC, KTLA, KNDO ပကိးဒူၣ်ဒဲးန့ၣ် ခီဖျိလၢ ဒုၣ်ဒါလံၣ်ဘၣ်ဒီးပနၢ်တပၢၢ်ဘၣ်ဒီး ပဒိးလံၣ်လိာ်သးဒီးဒုၣ်ဒါ ဒီးတကၠိၤဒီးပသးအံၤအဃိဒီးန့ၣ် တုၤဒၣ်လဲာ်ခဲခဲအံၤန့ၣ် ပဘၣ်ကဲကုၢ်, တုၤဒၣ်လဲာ်ခဲခဲအံၤလီၤ. ဒီးပကဆဲးကဲဒံးကုၢ်ဆူမဲာ်ညါဒံးန့ၣ် ဒံးဆံးယံာ်လဲၣ်. ကညီဖိကိးဂၤဒဲးလၢအစံးလီၤသးလၢကညီန့ၣ် သံကွၢ်ခူသူၣ်လီၤက့ၤ ပနီၢ်ကစၢ်သးန့ၣ် ဒုၣ်ဒါလံၣ်ဝဲဒၣ် ယခိၣ်ယနၢ်အံၤန့ၢ်လံ, ယသ့ၣ်ညါလံ. ဒီးလၢယခိၣ်ယနၢ်န့ၣ် ဟဲက့ၤလံၣ်ကဒါက့ၤယၤန့ၣ်မ့ၢ် ယကဒိးလံၣ်လီၤယသးဒီးယခိၣ်ယနၢ်ဝဲန့ၣ် ဆူမဲာ်ညါဒံး ဆံးယံာ်လဲၣ်, ပှ့ၤကၠိလဲၣ်. လၢတၢ်န့ၣ်အဃိတကတီၢ်ညါအံၤန့ၣ် ယသးအိၣ်ဟဲ ဟ့ၣ်ခီဟ့ၣ်နီၤဝဲတၢ်လၢယလဲၤမၤလိန့ၢ်တၢ်သ့ၣ်တဖၣ်န့ၣ် တၢ်ဂ့ၢ်ခိၣ်တီလၢယပာ်လီၤဃီန့ၣ် တၢ်လၢပကြၢးကွၢ်ထံကွၢ်ဆး ဒီးလီၤနၢ်ဧါ တလီၤနၢ်ဧါန့ၣ် ကြၢးလၢပကွၢ်ထံကွၢ်ဆး ပမ့ၢ်ထံၣ်လၢ ပိာ်မုၣ်ကရၢခိၣ်တဂၤ မံၤဒိၣ်သးဖျါ KYO ဂၤ KWO ဂၤ မ့ၢ်ဟူသးဖျါန့ၢ်ဘၣ်တၢ်လၤကပီၤ မ့ၢ်တဲဒၣ်န့ၣ် အမ့ၢ်လၢခဲလၢာ်လဲၣ်လဲၣ် လၢယက့ၤတၢ်ကွၢ် ယက့ၤကွၢ်ထံက့ၤတၢ်ဖီခိၣ်န့ၣ် တန့ၢ်န့ၢ်အီၤဒီးတၢ်တဆီတလဲနီတမံၤမံၤ, တန့ၢ်န့ၢ်အီၤဒီးတၢ် အမိၢ်လံၤမိၢ်ပှၢ်တဖျါထီၣ်နီတမံၤမံၤ, တန့ၢ်န့ၢ်အီၤဒီးအိၣ်ဒၣ်အလိၤလီၤ, တန့ၢ်န့ၢ်အီၤဒီးအိၣ်ဒၣ်လၢ တၢ်က့ၤကဒါက့ၤဒါလၢအလီၢ်ခံဂီၢ်, ဒီးပကပာ်လုၢ်ပာ်ပှ့ၤဒံးဆူမဲာ်ညါဒံးဆံးယံာ်လဲၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် KTLA ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအပဒိၣ်, ကီၢ်သူလ့ၤထံဖိကီၢ်ဖိ ထုးဖှိၣ်ဝးဖှိၣ်က့ၤဝဲဒၣ် ကီၢ်သူလ့ၤအထံဖိကီၢ်ဖိန့ၣ် ကွၢ်ဖဲကမ့ၢ်မတၤမတၤ KNDO ဧါ, KNU ဧါ, KNLA ဧါ, K မ့ၢ်လဲၣ် DKBA ဧါ, KNLA PC ဧါ, KTLA ဧါ, ပမ့ၢ်စံးလီၤသးလၢပကညီဖိန့ၣ် ပမ့ၢ်ပှၤကညီဖိန့ၣ် ပဒိသကိး ကီၢ်သူလ့ၤဖိအခိၣ်ဂီၤကိးဂၤဒဲးပြး ကအိၣ်ဒၣ်ဝဲလၢတၢ်မၤနီၣ်မၤဃါအပူၤ, မုၢ်တနံၤလၢပဃ့ထီၣ်ထံပဃ့ထီၣ်ကီၢ်, ပှၤမ့ၢ်သံကွၢ်ထီၣ်ဘၣ်ဖုးပနီၣ်ဂံၢ်နီၣ်ဒွးန့ၣ် ပကတလၢ်လီၤပျး, ပှၤကလုာ်ကီၢ်သူလ့ၤဖိန့ၣ် အနီၣ်ဂံၢ်နီၣ်ဒွးအိၣ်ထဲအံၤထဲန့ၣ်, ပကြၢးအိၣ်ဒီးထံအိၣ်ဒီးကီၢ်, ပအိၣ်ဒီးပဟီၣ်ခိၣ်, ပအိၣ်ဒီးပဟီၣ်ကဝီၤ, ပအိၣ်ဒီးပတၢ်လီၢ်တၢ်ကျဲ အါန့ၢ်မးဒီးပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်လၢပှၤလၢအကသူၣ်ထီၣ်စၢၤဝဲဒၣ်အဝဲန့ၣ် ကီၢ်ပယီၤလၢအသီတဘ့ၣ်လၢအဒုးစၢၤ NUG အတၢ်ခဲခဲအံၤန့ၣ် ကမျၢၢ်ဒီးထံဖိကီၢ်ဖိမ့ၢ်တလဲၤသကိးဒီးအဝဲသ့ၣ်ဘၣ်, မ့ၢ်တအိၣ်ဃူအဝဲသ့ၣ်ဘၣ်, မ့ၢ်တမၤစၢၤဆီၣ်ထွဲအဝဲသ့ၣ်ဘၣ်န့ၣ်, အဝဲသ့ၣ်န့ၣ် လီၤတံၢ်လီၤဆဲးန့ၣ် ကဘၣ်ကဲထီၣ်ဒုၣ်ဒါ လီၤတံၢ်လီၤဆဲးန့ၣ် ကဘၣ်ကဲထီၣ်ဒုၣ်ဒါ, မ့တမ့ၢ်ဘၣ်ဃီန့ၣ် ကဘၣ်ဆီတလဲက့ၤအတၢ်ဖံးတၢ်မၤဒီး အခီပညီကဘၣ်ရၤလီၤဒါလီၤပျးဝဲဒီးထံဖိကီၢ်ဖိအမဲာ်ညါ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ပှၤလၢသူၣ်ပိၢ်သးဝး သူၣ်အိၣ်သးအိၣ်လၢလီၢ်ကီဘၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် ပှၤဒုးသ့ၣ်ညါယၤ, ပှၤကဒိဝဲဒၣ်တၢ်ဂီၤအိၣ်လၢအကလးလၢအကလီၢ် အလီၤတံၢ်လီၤဆဲး. အဃိန့ၣ်ခဲခဲအံၤန့ၣ် စဲးဖီကဟၣ်သ့ၣ်တဖၣ်န့ၣ် စဲးလၢအက print ဒီး ID card ခိၣ်ဂီၤသ့ၣ်တဖၣ်န့ၣ် ဘၣ်တၢ်ဂုာ်ကျဲးစၢးဃုအါထီၣ်သးကွ့ၢ်ကွ့ၢ်လီၤ. ဒီးပှၤလၢကဒိဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်နာ်က့န့ၣ် အဝဲန့ၣ်ခီပညီ ဆဲးကျၢဆဲးကျိးလိာ်သးကွ့ၢ်ကွ့ၢ်လီၤ. လၢတၢ်န့ၣ်အဃိဒီး ဖဲယတဲဒၣ်ဝဲအံၤမ့ၢ်ဝံၤအလီၢ်ခံန့ၣ် ယကပာ်လီၤပျးဝဲဒၣ် အဝဲန့ၣ် ကီၢ်သူလ့ၤဖိတဂၤ အတၢ်ထံၣ် ဒီးအတၢ်သူၣ်ပိၢ်သးဝး ဒီးအတၢ်ပလၢၢ်ဘၣ် ဒီးအတၢ်မိၣ်န့ၢ်သးလီ ဘၣ်ဃးဒီး ကီၢ်သူလ့ၤဖိအ ID card ကီၢ်သူလ့ၤဖိအခိၣ်ဂီၤအံၤန့ၣ် ယကပာ်လီၤပျးဒ်လၢအဝဲန့ၣ် ယတဲဒၣ်ဝဲမ့ၢ်ဝံၤအလီၢ်ခံန့ၣ် အဝဲမ့ၢ်ဝံၤဒီးဃီန့ၣ် ယကလဲၤလၢတၢ်ဒုးကစီၣ်တခါ ဖဲယမၤတၢ်မၤမဟါကလၢမနၤခီ 11 နၣ်ရံၣ်အမံးနံး 20 န့ၣ် အဝဲန့ၣ် ဘၣ်ဃးဒီး တနီသရံၣ်ကီၢ်ခီဆၣ်ကဆီသုးတြူၢ် သုးခိၣ်အဲၣ်ခွံအသုးရ့ၣ် လၢသုးခိၣ်ဆၣ်ကညီတီခိၣ်ရိၣ်မဲဝဲ သုးခိၣ်ဆါကညီအသုးရ့ၣ်အသုးဒ့ခံ အဝဲန့ၣ် အပှၤဘၣ်မူဘၣ်ဒါဆှၢန့ၢ်ယၤတၢ်ကစီၣ် တဲဝဲဒၣ်လၢ အဝဲန့ၣ် ဖဲမဟါန့ၣ် အဝဲသ့ၣ်ခးလိာ်သးဒီးဒုၣ်ဒါလၢရွှေချောင်းန့ၣ် တၢ်လီၢ်လၢရွှေချောင်းန့ၣ် အဝဲသ့ၣ်ခီန့ၣ်န့ၣ် KTLA န့ၣ် ပာ်ဖှိၣ်သးဒီး သုးက့ဃုအပှၤ မ့မ့ၢ်လၢဒုၣ်ဒါပယီၤသုးမီၤစိရိၤခီန့ၣ် ပာ်ဖှိၣ်သးဒီး သုးရ့ၣ် 10 အပှၤ လၢဒုၣ်ဒါအကျါန့ၣ် သုးရ့ၣ် 10 အပှၤန့ၣ် ပာ်ဝဲဒၣ်အဂၤ 30 ညါ အဝဲသ့ၣ်ပာ်ဖှိၣ်သကိးသးဒီး အဝဲန့ၣ် သုးရ့ၣ် 10 ဒီးဒုၣ်ဒါန့ၣ်ပာ်ဖှိၣ်သး ဒီးမ့မ့ၢ်လၢ KTLA ခီန့ၣ် ပာ်ဖှိၣ်သးဒီးသုးက့ဃုအပှၤ လၢတၢ်ဒုးတဘျီညါအံၤခီန့ၣ်န့ၣ် အဝဲန့ၣ်ပှၤဘၣ်မူဘၣ်ဒါဆှၢန့ၢ်ယၤတၢ်ကစီၣ်ခီန့ၣ် ဒုၣ်ဒါန့ၣ်သံဒီးဘၣ်ဒိန့ၣ်ယဲၢ်ဂၤ ဒီးမ့မ့ၢ်လၢအဝဲသ့ၣ်တကပၤ ပ KTLA တကပၤန့ၣ် ဘၣ်ဒိတဂၤ ခဲခဲန့ၣ်အိၣ်လၢတၢ်ဆါဟံၣ် အဝဲန့ၣ် သရၣ်မုၣ်စကဲမုၣ်နာ်က့ တဲလီၤဝဲဝံၤလံစ့ၢ်ကီး မ့မ့ၢ်လၢတၢ်ဖိတၢ်လံၤတၢ်ပီးတၢ်လီခီမး ယသံကွၢ် မ့မ့ၢ်လၢတၢ်ပီးတၢ်လီခီဒီး အဝဲန့ၣ် မၤန့ၢ်လိာ်သးတၢ်တချုးနီတခီခီဘၣ် လၢဒုၣ်ဒါဒီးတချုးန့ၣ် KTLA တၢ်ဘၣ် တချုးန့ၣ် အဝဲန့ၣ်သုးက့ဃုအတၢ်ဘၣ် ဒီးလၢ ပကလၢ ပပှၤတကပၤနာ်က့ဒီး တချုးန့ၣ်ဒုၣ်ဒါအတၢ်ဘၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် လၢ တကတီၢ်ညါခီန့ၣ် တၢ်ဂ့ၢ်တၢ်ကျိၤထံလီၢ်ကီၢ်ပူၤအတၢ် ဒုးကစီၣ်ခီဒီး ယဒိးန့ၢ်ဘၣ်ဒၣ်ဝဲန့ၣ်လီၤ. လၢခံကတၢၢ်ခီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤယပှၤကလုာ် ပှၤကီၢ်သူလ့ၤဖိကိးဂၤဒဲး ခိၣ်နၢ်သရၣ်သမါကိးဂၤဒဲး တၢ်လီၤနာ်ဒီးတလီၤနာ်န့ၣ် ပကသ့နီၣ်ဖးအဆၢမ့ၢ်ဘၣ်, ဒီးတၢ်ကြၢးဒီးတကြၢး ပထံၣ်ဘၣ်လၢဖုကၠီနံၤကတိၤလီၤတၢ်လၢမၤထူရၤမုၢ်နံၤ တနံၣ်တဘျီ, ဖုဘီကၠီဟဲကတိၤလၢမၤထူရၤမုၢ်နံၤ တနံၣ်တဘျီ, လိၣ်ဘၣ်တၢ်ဃူတၢ်ဖိး, တၢ်ဃူတၢ်ဖိးခီန့ၣ် မ့ၢ်ပကဘၣ်က့ၤဃူအီၤဒ်လဲၣ်ခီန့ၣ်န့ၣ် ယတဲဝံၤလံ. ပမ့ၢ်ဘၣ်က့ၤဃူလၢမၤသကိးဒီး federal သူၣ်ထီၣ်က့ၤကီၢ်ပယီၤကီၢ်တဘ့ၣ်ဃီဒီး တၢ်လၢယပျံၤအဒိၣ်ကတၢၢ်ဒ်သိးယတဲသးလီၤ. ယပှၤကလုာ်န့ၣ် ကျီၣ်ကျဲသးဒီးကလုာ်ဂၤဒီး တစူၤဝံၤတစူၤ တစူၤဝံၤတစူၤ လီၤလၢပဖိပဖိဝံၤပလံၤပလံၤဝဲန့ၣ်ဒီး ဟါမၢ်လၢာ် လၢတၢ်န့ၣ်အဃိဒီး ယတဘၣ်သးလၢပပှၤကလုာ်ကညီဖိန့ၣ် အမျိုးပြုတ် အမျိုးဟါမၢ်, နမ့ၢ်ဘၣ်သးထံၣ် သုမ့ၢ်ဘၣ်သးထံၣ်ဘၣ်ဒၣ်က့ၤပှၤကညီကလုာ်န့ၣ် အက့ၢ်အဂီၤအရိအသဲးမၤသးဒ်လဲၣ်န့ၣ် လဲၤကွၢ်ကီဒၣ်က့ၤလၢ မီၤစိရိၤအ museum အပြတိုက် တၢ်ကွၢ်ကီအလီၢ်န့ၣ်န့ၣ် ပတဘၣ်သးလၢတၢ်ဆၢကတီၢ်ဝဲန့ၣ် တုၤအိၣ်ပပှၤကလုာ်ဘၣ်အဃိဒီး ပဂဲၤဆၢထၢၣ်ကိးပသူ ကိးသတြီဒီး ဟ့ၣ်ခီဟ့ၣ်နီၤ ပဲာ်ထံနီၤဖးဖျါထီၣ် ထဲန့ၣ်မးန့ၣ်ဒီး ပှၤလၢအဟဲ comment နၤ ပှၤလၢအဟဲပဲာ်အၢပဲာ်သီတၢ်အိၣ်ဒံး ပှၤသ့ၣ်တဖၣ်န့ၣ်ခီဒုး ပကပာ်ပနီၣ်လၢမ့ၢ်ဒၣ် ဒုၣ်ဒါအပှၤလီၤ. ပတတဲအါတဲစှၤလၢၤဘၣ်. အတၢ်မၤအိၣ်ဒီးကမၤ, ပတၢ်မၤအိၣ်ဒီးပကမၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် မ့ၢ်ဒၣ်ယတၢ်ဟဲဟ့ၣ်ခီဟ့ၣ်နီၤဝဲဒၣ် ယပှၤကလုာ်ပှၤဒိကနၣ်တၢ်ဖိလၢတကတီၢ်ညါအံၤလီၤ. ပကအိၣ်ဒီးတၢ်မၤနီၣ်မၤဃါ ပကထုးဖှိၣ်ဝးဖှိၣ်က့ၤလိာ်သး ဒိသကိးကီၢ်သူလ့ၤဖိအခိၣ်ဂီၤ မုၢ်တနံၤလၢတၢ်ဆၢကတီၢ်မ့ၢ်တုၤလၢပကဘၣ် declare လီၤ ရၤလီၤ ပျးလီၤန့ၣ် အခီပညီကီး ပတၢ်အိၣ်ကတဲာ်ကတီၤသးန့ၣ် အခီပညီကီး တၢ်စဲၤခံသုတအိၣ်တဂ့ၤန့ၣ် အိၣ်ဒီးလၢပတၢ်ဟဲဟ့ၣ်ခီဟ့ၣ်နီၤလိာ်သးလီၤ. မ့မ့ၢ်လၢ KNU သုမ့ၢ်တနာ်ဘၣ်ကွၢ် KNLA ခဲခဲန့ၣ် အဝဲသ့ၣ်ဆဲးလီၤစုမုၢ်ကျိၤမၤသကိးဒီးပယီၤသုးမီၤစိရိၤ ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ပာ်မၤသးသနာ်က့န့ၣ်န့ၣ် အိၣ်လၢတၢ်မီၤစိရိၤအစရီပူၤလံ လၢကထုးထီၣ်န့ၢ်ဝဲဒၣ် ကီၢ်သူလ့ၤထံဖိကီၢ်ဖိအ ID card န့ၣ် မ့ၢ်တနာ်ဘၣ်အိၣ်ခိးကွၢ် မၤဝဲတဘူၣ်ဘၣ်လ့ၤတက့ၢ်လီၤ. မၤဝဲတဘူၣ်ဘၣ်လ့ၤတက့ၢ် အိၣ်ဒၣ်လၢတၢ်ကကတိၤလီၤတၢ် ကပာ်မၤသး အဝဲန့ၣ်က ခီပညီကီ လၢမုၢ်နံၤဒိၣ်မုၢ်နံၤလီၤဆီမ့ၢ်ဂ့ၤ တဘျီတခီၣ်န့ၣ် အတၢ်စံးတၢ်ကတိၤဒ်ကဖျါလီၤ. နာ်က့ဖျါဃီလၢမၤတၢ်လၢအပှၤကလုာ်ဂီၢ်လီၤ. နာ်က့န့ၣ်ကလဲၤဝဲဒ်သိးဒီး အဝဲန့ၣ် တၢ်မၤန့ၢ်ဝဲဒၣ် ကီၢ်သူလ့ၤဖိအ ID card တၢ်ဃုထၢဖှိၣ်ဝးဖှိၣ်က့ၤဝဲဒၣ် ကီၢ်သူလ့ၤအထံဖိကီၢ်ဖိန့ၣ် သုမ့ၢ်တနာ်ဘၣ်ခိးကွၢ်လ့ၤတက့ၢ် မၤဝဲတဘူၣ်ဘၣ်. မ့ၢ်မၤဝဲန့ၣ် အကျဲကတၢၢ်လီၤ. လၢတၢ်န့ၣ်အဃိဒီး ပကနာ်ဧါ တနာ်ဧါန့ၣ် ဒီးသန့ၤထီၣ်က့ၤသးလၢ အဝဲန့ၣ် ပှၤကွၢ်တၢ်လၢကလံၤကျါသ့ၣ်တဖၣ်အတၢ်ခွဲးတၢ်ယာ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ. ဖိသၣ်လံၤသၢ ယဲယဒိးန့ၢ် passport ယဒိးန့ၢ် ID ဝံၤလံ, ကီၢ်သူလ့ၤ ID အံၤ, ကီၢ်သူလ့ၤ ID, ကီၢ်သူလ့ၤ ID, ယဲယဒိးန့ၢ်ကနါလံ, ယဒိးဟီနဲအံၤ ယပှၢ်လီၤနဲအံၤ ယကၠီဘၣ်ကီ ကီၢ်သူလ့ၤ ID ဘျီ ယကပာ်ဖၢလၢယသးကနါလီၤ, ယပာ်ဖၢကလၢယသးလီၤ. ဘၣ်မနုၤလဲၣ် တၢ်လၢ ID ဘ့ၣ်န့ၣ် အပာ်ပနီၣ်ဝဲလၢပှၤကညီနီၣ်ဂံၢ်နီၣ်ဒွး, ပှၤထၢက့ၤကီၢ်သူလ့ၤဖိအနီၣ်ဂံၢ်နီၣ်ဒွး, အိၣ်, မ့ၢ်အိၣ်, ပမ့ၢ်အိၣ်လၢ 5 ကလီၢ် 6 ကလီၢ် 7 ကလီၢ် 8 ကလီၢ်န့ၣ် နထီၣ်လၢဘီမုၢ်စၢဖှိၣ်ကရၢ နဃ့တၢ်စ့ကိးမံၤလီၤ, နဃ့, ဘီမုၢ်စၢဖှိၣ်ကရၢပာ်ပနီၣ်နၤလၢ နမ့ၢ်ကလုာ်ဒူၣ်ဖိစ့လံ, နမ့ၢ်ပှၤကညီကလုာ်ဒူၣ်စ့လံ. လၢညါန့ၣ် ပဖိသၣ်န့ၣ် ပ passport တအိၣ်ဘၣ်, ပ ID တအိၣ်ဘၣ်, ပတၢ်တအိၣ်နီတမံၤဘၣ်, ပအိၣ်လၢကီၢ်သူလ့ၤပူၤန့ၣ် ခီဖျိလၢခိၣ်နၢ်တၢ်ပၢတၢ်ပြးတဂ့ၤဘၣ်အဃိန့ၣ် ပယီၤဟံးန့ၢ်ပှၤကညီအနီၣ်ဂံၢ်နီၣ်ဒွး လဲၤဒိးတဲအ့ လဲၤလၢဖးအါ, လဲၤလၢမီၢ်လမၠဲၣ်, လဲၤလၢလဲၤလဲၤလၢလီၤ, လဲၤဒိးန့ၢ်ဘၣ်လဲၤ ဘၣ်လဲၤလီၤဖဲဖၣ်ပူၣ်န့ၣ်, လဲၤဒိးန့ၢ် ID လဲၤဒိးန့ၢ် passport ဖဲဖၣ်ပူၣ်န့ၣ်, လဲၤလီၤ မၤအါထီၣ်န့ၢ်ပယီၤနီၣ်ဂံၢ်နီၣ်ဒွးလဲၤလဲၤဒီး, မၤအါထီၣ်န့ၢ်ပယီၤနီၣ်ဂံၢ်ဒီး, ပယီၤဘျီဒုး ပယီၤနီၣ်ဂံၢ်အါထီၣ်ဘျီဒုး တီၣ်ထီၣ်ဝဲလၢဘီမုၢ်စၢဖှိၣ်ကရၢ, ဃ့တၢ်ဘျီယၤ, ဃ့ဘျီမၤသးလီၤ, ဃ့တၢ်ဒီးက့ၤလၢပယီၤပူၤခဲလၢာ်, ဃ့ဒီးက့ၤလၢပယီၤခဲလၢာ်, ခဲအံၤန့ၣ် ဝဲနာ်က့ ပကလူၤက့ၤ ပခိၣ်ဂီၤလီၤ, ပကလူၤက့ၤပ passport လီၤ, ပကလူၤက့ၤပ ID လီၤ. မ့တမ့ၢ်လဲၤဒိလၢပယီၤ passport ဒီးကဲပယီၤအပှၤန့ၣ်, မ့ၢ်ဒိလၢ ကီၢ်သူလ့ၤအ passport ဒီးကဲက့ၤဝဲကီၢ်သူလ့ၤအဖိလံန့ၣ် ဝဲပတမၤဃုာ်ဒီးပယီၤဘၣ်. ပယီၤန့ၣ် ပယီၤန့ၣ် နယီၤဘၣ်အ့ၣ်အငါလံ, အယီၤလီၤက့ၤအကစၢ်အ့ၣ်အငါလံ, အယီၤပှၤအ့ၣ်အငါလံလီၤ. အဃိန့ၣ် ပကဂဲၤပျုၢ်ဂဲၤဆှးက့ၤလၢပှၤကညီကဘၣ်ကၠီၣ်ဘၣ်က့ၤအ ID ကိးဂၤဒဲး, ပကမၤ ပကဂဲၤပျုၢ်ဂဲၤဆှးလၢ ပှၤကညီန့ၣ် ကဘၣ်ကၠီၣ်က့ၤအ passport ကိးဂၤဒဲး, ကကၠီၣ်ဘၣ်က့ၤအ ID ကကၠီၣ်ဘၣ်က့ၤအ passport. ဝဲပဟဲအိၣ်လၢကီၢ်ချၢနာ်က့န့ၣ် ပကမၤ ပကကၠီၣ်ပှၤကညီ passport, ပကကၠီၣ်ပှၤကညီ ID.